တခီညါအံၤဒုး တခီညါအံၤဒုး ပကမၤ တခီညါအံၤဒုး ပကက့ၤကဒါလီၤမး လၢပာ်ယိၤထးန့ၣ်, ယနီၣ်ဒီးယဖိဒိၣ်မုၣ်ဟဲကွၢ်ကၠိယၤလၢန့ၣ်, အထူဖျါယၤယဲ, ဟဲကွၢ်ကၠိဝဲလၢန့ၣ်, ယလဲၤယံၤလီၤလီၤနီၤ, အခံလီၤ, ခီညါအံၤ, ခီညါဒုးပကကၠီၤစံၤဒီးကၠီၤမုၢ်ဘျီလီၤ, ကၠီၤမုၢ်ဘျီလီၤန့ၣ် လၢပာ်ယိၤထး ဖိဒိၣ်အံၤ, ဖိဒိၣ်လဲၤထွဲပှၤ, ဖိဒိၣ်, ဖိဒိၣ်ခဲလၢာ်လီၤ, ဖိဒိၣ်လဲၤလဲၤလီၤနီၤ, တၢ်ဂ့ၢ်ကီၢ်ဂၤဒဲးလီၤ ကီၢ်ဂ့ၤ ကွၢ်မးတသးဘၣ်န့ၣ်, အယံၤအကၠိသးဘၣ်, ကတၢ်ဂ့ၢ်, ဝဲ, တၢ်တခီဃီအံၤဒုး, ပဟဲက့ၤထီၣ်လၢပျီဂီၤအံၤနီၤ, ပဖိပလံၤ, ဖိဒံဖိသၣ်မၤဘၣ်စဲးကဲးစးကးနီၤ, အဝဲ, ပတိၢ်ဒီးဒ့မုၢ်မၠးကယဲၢ်မိၢ်, ဒ့မုၢ်မၠးယဲၢ်မိၢ်န့ၣ် ဖိဒံဖိသၣ်တၢ်ကွၢ်မဲာ်သံနါသံလၢာ်အီၤလီၤ တၢ်ကီတၢ်ခဲအဂီၢ်လီၤယၤလီၤ, တညါ, တၢ်တိၤဒီမိၢ်ဖးမး, အမိၢ်ခါန့ၣ် အဝဲခီၣ်ဖုၣ်အဖါန့ၣ် အခီၣ်ထီ, လၢပျီဂီၤတၢ်လ့ၤပူၤဒီဘ့ၣ်နီၤ ပျီဂီၤ ပျီဂီၤ ပျီဂီၤ, ပျီဂီၤလၢကၠိ, လၢကၠိလၢထးခိၣ်န့ၣ် ဘီဒၢးဖိဒီးဖိ, ကဒံကဒါ လၢပျီဂီၤပှၤကိးလၢချိၣ်ကၠိန့ၣ်နီၤ ချိၣ်ကၠိ ချိၣ်ကၠိ, ပျီဂီၤချိၣ်ကၠိ, ကွၢ်လီၤဆူထံပှဲၤပျီ, လၢဘီလၢ်ဒုးကျါကဒံကဒါ, ဖဲလဲၣ် မုၢ်ဂၤကီလီၤ, မ့ၢ်ဟ့ၣ် အန့ၣ်ဒုးတဝါဟုဘၣ်, အန့ၣ်တဝါရ့ၣ် အဒ်နတၢ်အံၤယံၤလီၤရၣ်, နဘိလီၤမုၢ်ကွံာ်ဖး, ဟ့ၣ်, ဒီးမံမီၢ်န့ၣ်, လၢ မူခိၣ်ဝဲဒၣ်တစူၤကီနီၢ်ကီၢ်ဒီးမနုၤ စူၤဖးန့ၢ်ဘျီဒုးဘၣ်ထီၣ်ထီၣ်ဒီး ခံဆံကၠိဖိသၣ်ဖိ, လၢကညါ နထီၣ်ပယၤမး, အိၣ်ဒီး ကဲကဲကလံၤ, လၢနမ့ၢ်ထီၣ်ဒီးထီၣ်ထီၣ်ဖံဒဲး, ထီၣ်ဘျီမး, အဝဲတၢ်လိၤလၢ နကတၢ်ကလၢ်, ဟါ, လၢကနၤလီၤ, ကွံလီၤနီၤ, ကွံလီၤနီၤ, ကဲ မ့ၢ်ကၢ်ဒ်မ့ၢ်တလိၣ်ထီၣ်ဘၣ်ဒီး မ့ၢ်တထီၣ်ဘၣ်လီၤနီၤ, ကွၢ်လံဧါ, စီကွၢ်ဒဲးနီၤ, စီကွၢ် စီကွၢ်, ပှၤယိးတၢ်လၢန့ၣ်တဂၤ, ပှၤယိးတၢ်လၢန့ၣ်တဂၤ, အယိး, သ့မ့ၢ်ယိးဝါမ့ၢ်ယိးတၢ်မ့ၢ်, ယိးဃိဟါ, ယိးဃိဟါဖးသူၣ်ဆူၣ်န့ၣ် အိၣ်ခ့လီၤနီၤ, ပျီဂီၤတယံာ်အီၤန့ၣ် ပကဟးထီၣ်ကါလီၤ, ပျီဂီၤလီၤ ပျီဂီၤ, ကၠီပျီပျီဂီၤ, ချိၣ်ကၠိ, ထံခူၣ်, ထံပှဲၤထးထံပှဲၤပျီန့ၣ် တပူၤဃီတလိၤဃီလီၤမး, ကဲတၢ်ဘျုးကိးဂၤဒဲး, အအံၤလၢအန့ၣ် လဲၤမုၢ်ပျီလဲၤမုၢ်အအံၤလၢဘျါပူၤန့ၣ်နီၤအံၤ, လၢဘျါပူၤန့ၣ် ယိၤဖိစံၣ်လီၤငီၤ, ပှၤကိးလၢယိၤဖိစံၣ်လီၤငီၤ လ့ဖးထီၣ်အထူအယိာ်, အသ့ဖးလၢယဃိနဃိ ယဃိပျီလၢလဲၤမုၢ်တလၢဃိ, ထီၣ်လူၤပျဲၢ်မဲခါဒ်လၢဂီၤလၢသီတၢ်ခံးမး တၢ်ခံးဒိတဖျါဘၣ်နီၤ, အဃိန့ၣ်ဒီးမၤတသ့မၤတဘၣ်ဂီၢ်န့ၣ်, လၢထီၣ်လူၤပျဲၢ်မဲလၢဆှိကျါ, တၢ်ဒီခိၣ်ဃီန့ၣ်, အဖျါဒ်ဖျါက့ၤ မၤဖျါတယံၤဘၣ်, အအံၤလၢထီၣ်လူၤပျဲၢ်မဲနီၤ, ပယီၤအိၣ်ဖဲန့ၣ် နအဖးငါလံခွံလၢ အိၣ်ခ့နီၤ, ဒိန့ၣ်ပျးသုတုၤနီၤ, တၢ်ဘျုးကိးဂၤဒဲး. အဝဲ အလၢထံဆံၣ်ထၣ်လံနီၤ, မုၢ်ကုၢ်ခါန့ၣ်လၢ ယိၤဖိစံၣ်လီၤ, အခါလၢထံဆံၣ်ထၣ်လံမး. ဝါ, ဖုဆီမံၤ ဖုဆီမံၤ, နဲဒ်နတတိၢ်ဒီးနတရၤဘၣ်, ယဲဒ်ယတိၢ်ဒီးယတရၤကနးလံ, လဲၤကွၢ်လၢတဘျီယဲ, ဖုဆီမံၤကွၢ်ကီးဝဲနမဲာ်မ့ၢ်ထံဆးကဲဒဲး, ကွၢ်မ့ၢ်ထံ ကွၢ်မ့ၢ်ထံ, လၢနကမၤလိာ်တၢ်တမံၤမ့ၢ်ဧါ, ဆီမံၤဘ့ၣ်န့ၣ်, ဒီးဆီမံၤဘ့ၣ်ဒီး ဘၣ်မၤလိာ်လၢလၢက့ၤမ့ၢ်တုၤသၢတန့ၣ်, ပှၤန့ၣ်အိၣ်အိၣ်သီမုၢ်ဆံယၤနကနၤ, အိၣ်အိၣ်မုၢ်လီၤ, ကန့ၣ်မသၢ, အဝဲဒ်လၢထံဆံထါနီၤ, အဝဲလၢထံဆံ, ထံဆံမံၤ အဝဲလၢထံဆံထါနီၤ, ပှၤထီၣ်လၢလၢမုၢ်ဒီခိၣ်ထံဆံထါ, ထံဆံမံၤဒ်အိၣ်လီၤလၢ ထံလိာ်သးတဲတကိးတၢ်လီၤနီၤ, မ့ၢ်ဖုကဘုးဒီး, အဝဲ အသရၣ်ဒ်တိၢ်နီၣ်သးကနၣ်, တိၢ်ကနၣ်, ခဲက့ၤဂၤလံတဂၤလံ, က့ၤဂၤလံတဂၤလံ, တမၤဒံးအိၣ်ဆူၣ်အိၣ်ချ့လီၤ, မ့ၢ်သ့ၣ်ညါမၤလိာ်နၤ မ့ၢ်န့ၣ်တီလိာ်တၢ်လၢယလီၢ်ဒီးအလၤ, အိၣ်ကီၢ်ဆၣ်န့ၣ်, မ့ၢ်လၢဒိဆၣ်လၢန့ၣ်, ဒီးပှၤလဲၤမုၢ်ကိၣ် ဂၤဖျိဖးယံၤလၢ်, မ့ၢ်သ့ၣ်ညါမၤလိာ်နၤနီၤ, နမ့ၢ်တုၤလၢလီၤကွၢ်လဲၤဘၣ်လီၤ, ဒီးပနၢ်ဟး, ပနၢ်ဖးဖိလဲလဲ, ပနၢ်ဖးဖိလဲလဲလီၤ, အဝဲ တုၤလၢထံဆံထါညါခီလၢ ဖိသၣ်ဟဲမီၢ်အကျီၢ် ပဟဲမ့ၢ်အိၣ်ကိး, ပှၤကိးလၢဖုလၢၢ်ကျါန့ၣ် ဖုလၢၢ်ကျါညါခီဒဲအိၣ်ဟံးမး, အဝဲအိၣ်လၢယဲၢ်ပျီပၤန့ၣ်, ဟဲတိၢ်ထီၣ်ဒၣ်ဖဲလၢၢ်ကျါဖဲအံၤန့ၣ်, ဘျီပှၤကိးလီၤဖုလၢၢ်ကျါမး, အအံၤထံဆံးလိာ်ကျိဟဲလီၤအံၤနီၤ အအံၤထံဆံးလိာ်ကျိ ဒီပုၢ်သဝီသ့ၣ်ဧၢ, တၢ်ဒိးတၢ်လၣ်ထိၣ်သွဲဒိၣ်မနုၤ, တီၢ်ဘ့ၣ်သၣ်ထီၣ်ဒီဒူၣ်မးသၣ်ဆံး, အအံၤထိၣ်သွဲဒိၣ်သၣ်တလံၤ ပျၢ်န့ၣ်လီၤ တၢ်ခါအံၤအဝဲဒ်လီၤအံၤလီၤ ပျၢ်န့ၣ်လီၤသး, ပျၢ်, ဟါ, အိ မၤတဲအီၤသု, တဲအီၤသု, နဟါ, တဲအီၤ, တၢ်ဒ်ဘၣ်လၢနက့ၤထီၣ်မ့ၢ်တုၤနီၤ, လၢဖုဆီမံၤန့ၣ်, လၢဖုဆီမံၤန့ၣ်, လၢအဝဲဖုကဘုးလၢန့ၢ်ဘၣ်ထိချံတကးလံ န့ၢ်ဘၣ်ထိချံတကးမ့ၢ်, နဘၣ်တဲလၢယန့ၢ်ဘၣ်လၢအအိၣ်ဟီ, ယန့ၢ်ဘၣ်ထိချံလၢအအိၣ်တကးလံ ဖုဆီမံၤလံ, ဖုကဘုးဝဲ, ဖုဆီမံၤအဂီၢ်လီၤ ဘၣ်မၤတကး, လၢဘၣ်မၤကီးလီၤ, ဝဲဖဲက့ၤတုၤမၤန့ၣ် တၢ်ဝံညၣ်ခါလၢတ့ၢ်အိၣ်လံ, အီၣ်ဒုးအီၣ်တချုးဒံးဘၣ် နာ်က့ကအီၣ်ဘၣ်ဒၣ်တၢ်လီၤဝဲ, ကန့ၣ်လီၤ, တၢ်ဘျုးနီၤ, ကီၢ်စဲဘူးခါန့ၣ်, အအံၤအကွဲးဒံးဖးဘၣ်လီၤနီၤ, တလိၣ်လၢပဖးလၢၤဘၣ်နီၤ, တၢ်ဟဲအံၤ ဖးဒိၣ်သးတမုာ်ဂဲၤဆိဘၣ်, အဝဲပှၤမံလၢသုထံၣ်ဘၣ်လၢအဝဲသုထံၣ်ဘၣ်လီၤနီၤ, အဝဲလၢညါခီအခါန့ၣ် ဒီတကိးတယၤနီၤ, ပပိာ်လိာ်ခံပီၤမံၤတပၢၤဃီလီၤနီၤ, အဝဲယလဲၤလီၤအိၣ်လၢ ခိၣ်ဖျၢၣ်လိာ်ကျိအခါန့ၣ် လဲၤအိၣ်ကိးယၤတုၤ အဝဲယခးအီၤတၢ်ဃီၤန့ၣ် အဝဲဝံအီၣ်ဝဲဒၣ်ခီၣ်ခီၣ်လိာ်ဃံဖီမၤကဘုးအီၣ်ဝဲကၠီ, ဘၣ်ဆၣ်ဘၣ်တီၤဝဲတဘျီလဲၤလီၤမုၢ်ဟါဒီး, ယလဲၤခိးဆီမံၤ ယခးသုဆီမံၤ ယခးတရံးဖိ ယခးသုတထံၣ်ဃီဘၣ်သၢဘ့ၣ်, ယခးတထံၣ်ဃီ, ယခးတထံၣ်ဃီဘၣ်သၢဘ့ၣ်နီၤ, အဃိန့ၣ် အဝဲ ယတဲပှၤလၢ ယက့ၤန့ၣ် အတနာ်ယၤဘၣ်မး, ယတဲအီၤဒိၣ် ယခးဆီမံၤတထံၣ်ဘၣ်သၢဘ့ၣ်, အဝဲတဲဝဲတနာ်ဘၣ်, ဆီမံၤသးဒိၣ်ဒီးပှၤလီၤန့ၢ်လၢမိၢ်ပၢ်ဖံဖုကၠိပှၤခးတထံၣ်န့ၣ်သၢဘ့ၣ်န့ၣ် သးတနာ်ဘၣ်မး, ယတဲအီၤနမ့ၢ်တနာ်အီၣ်ယတၢ်တဂ့ၤ, မ့ၢ်တဲအလၢ်န့ၣ်ဒုးဘၣ်အီၣ်လီၤ တဲနာ်အီၤလီၤ, အဒ်န့ၣ်ကနီၤ, အဃိန့ၣ် ယတကိးလီၤနီၤ, သုကွၢ်လၢအမံၤဝဲအံၤနီၤ, တတဲအါလၢအဂ့ၢ်အါအါဘၣ်နီၤ, မ့ၢ်တဲန့ၣ် ပမ့ၢ်သ့ၣ်နီၣ်ထီၣ်တၢ်လၢအပူၤကွံာ်တဘျီခါ ပဘၣ်ထွဲလိာ်ပသး, ပဒီမူဒီတကိးပီၣ်မံၤတပၢၤဃီပိာ်လိာ်ခံန့ၣ် ကဲတၢ်သးဘၣ်ဒိတခါမး, အဃိန့ၣ် ဒီးမ့မ့ၢ်လၢကီၢ်လၤဝါကျိာ်ဟီဒ် ယဟဲက့ၤနၤလၢအမဲရကၤ sorry လီၤနီၤ, ယဖးတဘၣ်ဘၣ်နီၤ, ယဖးဒုးဘၣ်ခဲလၢာ်နာ်က့ ယထီၣ်က့ၤအီၤသီတလိၤလၢၤဘၣ်နီၤ, တၢ်လၢအရ့ဒိၣ်န့ၣ်မ့ၢ်တၢ်တခါအံၤလီၤနီၤ, လၢတဘျီခါနီၤ ယတကိးတံၢ်နီတဂၤလီၤ, အဃိန့ၣ်ဒီး ပမၤတဘၣ်ဘၣ်နီၤ, လၢဆၢကတီၢ်ပူၤကွံာ်ဒီး အိၣ်လၢတၢ်ဒုးတၢ်ယၤဖၢမုၢ်လၢပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်သံတၢ်ပှၢ် တၢ်ကီတၢ်ခဲ တၢ်ကိၢ်တၢ်ဂီၤဒုး ပိာ်ထွဲထီၣ်ခံကလုာ်ကလုာ်လီၤ. တခါန့ၣ်ဒီးပဘၣ်သးမံနီၤ, ပှၤလၢအိၣ်တ့ၢ်လၢခံလၢလာ်ဘျီဒီး ဟံးထီၣ်ဖီၣ်ထီၣ်က့ၤမူဒါန့ၣ်ဒီး တသ့ဖဲအသ့ဒီး ခီပညီ ကကျဲးစၢးတကိးလၢအဂ့ၤကတၢၢ်နီၤ, အဝဲန့ၣ်မ့ၢ်တၢ်တဲဒုးနၢ်ဟူဂ့ၤဂ့ၤဘၣ်ဂ့ၤ ပှၤလၢအိၣ်တ့ၢ်လၢခံလၢဖီၣ်ထီၣ်က့ၤမူဒါလၢအဝဲ ဒ်အဝဲမၤဝဲအသိးန့ၣ် မ့ၢ်တၢ်ဆၢမုၢ်လၢ်လီၤမး, တၢ်ဘျုးနီၤ. ဝဲကတုၤလၢတၢ်ဘီမဲာ်ပျီ တၢ်ဘီမဲာ်ပျီ, ပတိၢ်ဆဲးကဲးလၢတၢ်ဘီမဲာ်ပျီဒီး မူကိးပှၤလၢက့ၤလၢမဲာ်ညါန့ၣ်, အဝဲပာ်ဒီးဒိၣ်ဖိလၢၢ်ဒိၣ်မး, ဒိၣ်ဖိလၢၢ်ဒိၣ်မး ဟးတီအဖိအလံၤယၤ ယဲတသ့ၣ်ညါဘၣ်. ပတိၢ်လိာ်သးလၢကျဲတဲာ်ဖိတီဒီး တဲတကိးတၢ်တသ့တဘၣ်န့ၣ်, လၢတဲကဲးလၢအက့ၤမဲာ်ညါတခိၣ်န့ၣ်, တခိၣ် လၢမဲာ်ညါတခိၣ်ခံခိၣ်အံၤ တၢ်ဘီမဲာ်ပျီ, လၢတၢ်ဘီမဲာ်ပျီ, လၢလီၢ်ခံခိၣ်, စီၤကၠီမုၢ်ထၣ် စီၤကၠီမုၢ်ထၣ်, စီၤကၠီမုၢ်ထၣ်န့ၣ်လၢ ဟးဒ်ဖိလံၤသူၣ်အိၣ်သးအိၣ်ယၤဝံန့ၣ်ဒီး ယထၢၣ် ကၠီဖိလံၤထၢၣ်ဝံချၢကၠီန့ၣ် တၢ်တအိၣ်နီတမံၤအိၣ် ယဝံအီၣ်မိၢ်ထူလီၤ. အဝဲ မ့မ့ၢ်လၢ ယဒိတၢ်ဒီးတဂၤအံၤဒုး ယဒိသးတသ့ဘၣ်မး, ယဒိတသ့ဘၣ် အဝဲကနၤလီၤ ယဖိဒိၣ်အံၤအဲၣ်ယၤရၢ လၢယက့ၤတုၤလီၤကၠီပျီပျီခီန့ၣ် ပပိာ်လိာ်ခံထံဆးလီၤ ပှၤတဂၤဝၤဘုဝဲ, ပှၤဘၣ်ဘုဝဲတီၢ်လၢသဲးက့ၤသးကးကယၤ ကနၤ, ဖိဒိၣ်မုၣ်ဂီၤလၢဂ့ၤနီၤ, ပလဲၤတကိးလၢအမဲရကၤယၤ, လဲၤအိၣ်ကိးကီၢ်ပှၤလၢအမဲရကၤသၢဖဲက့ၤအိၣ်ကိးတုၤကီၢ်ဒီး တၢ်အံၤပှၤဝံအီၣ်ဘုလၢတဲာ်ဝါနီၤ, အန့ၣ် ဒိၣ်ဖိလဲၣ်ဒိၣ်, ဒိၣ်ဖိလဲၣ်ဒိၣ်ဝါခီချၢဃံန့ၣ် နီၢ်ခ့ကံမိၢ်ဧၢ, နမ့ၢ် အလၢသ့ကီးလီၤ, ဒီးဝဲပလဲၤသ့မးန့ၣ်, အလၢအလီၤတဘၣ်ဘၣ် လၢတၢ်ဘျုးကိးဂၤဒဲးလီၤ ကီးလၢဂ့ၤ, တၢ်ဘျုး တၢ်ဘျုးတံၤတၢ်လဲၤယၤ ဝဲဒီးပအိၣ်ဒီးပနၢ် ကိးလီၤကိးလၢ buffalo buffalo, ပနၢ်လဲလဲပၢ်န့ၣ်, ပနၢ်မးပနၢ်လီၤ, လၢထိၣ်ဒီးဆီကယၤပၢ်, လၢလၢမုၢ်ပၢ်န့ၣ်, လၢပဖိသၣ်ပအိၣ်ကၠီကးလိာ်ကျိညါခီ, ပဟဲခိးအီၣ်ချၢၣ်သး ပဟဲခိးအီၣ်တၢ်ဟိအီၣ် ပဟဲဖီန့ၣ် ပဟဲခိးတုၤကၠီတၢ်ရ့ ပမ့ၢ်တဲတဂၤပညီတနၤဘၣ်, အၢ ဒီးစဲးထဲးတၢ်ဘျၢအိၣ်လၢဘျီ, အသးလဲၤထဲးတၢ်ဘျီ, တိဒီးဒီပုၢ်ဝဲၢ် လၢကျဲမုၢ်ကျါအံၤကနၤ, တၢ်တထီထီၣ်ဘၣ်ခဲမုၢ်ဒိဒီးပံၤဃာ်လၢစုတဂၤစုဘှံးလဲၤကၠီ, သ့ဝဲသ့ၣ်ဧၢ အဝဲပှဲၤဘၣ်ကၠီအံၤနီၤ, ပက့ၤမ့ၢ်တုၤဂၤလၢတဆီဆီဒီးပကဒိပယၤ, အဝဲ, တတုၤဘၣ်န့ၣ် ပကတုၤလၢဝံပံၤ, ကရဘီထၣ်ဃာ် သ့ၣ်ညါဒံးဘၣ်, တိဂၤလံတခိၣ်လံနီၤ, ခဲဘျီန့ၣ် စဲးကဲးအခ့မး စဲးကဲးအခ့, နတီဒီးဆီသုးဧါ သးဃဲၤတိၢ်ကရူၢ်သးရၣ်ဘီဖး, ကၠီဖျိဟးဂၤတအိၣ်ဘၣ်နီၤ, ဘဲ သးဃဲၤတိၢ်, လဲၤမုၢ်ကပၤ လဲၤမုၢ်ကပၤ, Okay, okay, good job, good job, ကနၤ ကနၤ, လၢညါတိတၢ်ဂီၤတဘျီတဘျီ ယကတခံးညါန့ၣ်, တဲကဲတဲ တိတဂၤလံ, တိတဂၤ, တိသီတဂၤဝဲဟးလၢခီလီၤမး, ကဲ ပကတုၤဃာ်ဘၣ်ကၠီတုၤနီၤ ဒီပုၢ်ဒီဝဲၢ် က့ၤမ့ၢ်တုၤလၢဝံပံၤဘၣ် ယကပျးသုနီၤ, ဒီပုၢ်ဒီဝဲၢ်သ့ၣ်ဧၢ, အံၤခဲအံၤ ဖုကဘုး ကၠါတုၤလၢဝံပံၤလံနီၤ, အန့ၣ် စီစနိနီၤ စီစနိ, စီစနိ entertainment က့ၤလၢမဲာ်ညါန့ၣ်, အါဒ်ဒီးကွၢ်ဝံသးစူၤ ကယီယီကွၢ်မ့ၢ်တမုာ်ဒီးမၤတသ့ကီးဘၣ်တၢ်, ဟးဒံးခါတၢ်, ကျဲတဘၣ်ဂီၢ် ဘိးတဘၣ်ဂီၢ်ဘၣ်ဒီး အဝဲဂီၤလံၤဂီၤကး, နာ်က့ဒီးကွၢ်ကဲကီပှၤ ကွၢ်လိာ်ကွဲတဂီၢ်နီၤ ဝံပံၤ ဝံပံၤ, ဝံပံၤန့ၣ် ယတဲပျးသုလၢညါတဘျီလံ, ပှၤသးပှၢ်အိၣ်ဖဲတဂၤကိးဝဲလၢဒီးဘီဖု, အဝဲတဲအီၤဖဲ, အဝဲ, အမၢယမံၤပှၢ်ဝဲ, တဲဝဲသးဂ့ၢ်အိၣ်ယၤတံၤလီၤဖးဒိၣ်အဃိန့ၣ်, တဲမၢယခးပျး တခးပသံ တခဲန့ၣ်ဂ့ၤထံ ခါအတဖျးဝံၤဒ်ဝဲဂ့ၤထံအိၣ်ဘျီဒီး, အတံၤလီၤပသံဃဲးထံၣ်တကဒါဒီး ယခးပံၤဂ့ၤထံအိၣ်ပဲာ်ပာ်တ့ၢ်ဝဲကပၤလီၤလဲၣ် ယဖံဘၣ်ခိၣ်ဆါပဒ့တဲအီၤမ့ၢ်ခါဒ်, နမ့ၢ်ဟံးနၤယၤ, နဟံးခီလီၤဒၣ်ယၤ နဖိမုၣ်, နဖိမုၣ်, နမ့ၢ်တံၤလီၤကျိာ်ဒ် ယတဟံးနတၢ်ဘၣ်မး, ဘျီဒီး, အဒိသံတဖျၢၣ်ပှၢ် အီၣ်မဲာ်ခံဒီးဘျီ, အီၣ်မဲာ်ခံဒီးဘျီ ကွၢ်ပှၤဖိမုၣ်ဂ့ၤထီၣ်ဂ့ၤထီၣ်, နမ့ၢ်သ့ၣ်နီၣ်လီၤတံၤလီၤကျိာ် ယမၤတအဲၣ်မ့ၢ်န့ၣ်, အတံၤလီၤကျိာ်လၢပျံၤ ဝံပံၤနီၤ, ယတဲ, ဒီးဘီဖု, ဒီးဘီဖုအထံၣ်ပျီနီၤ, ဒီးဘီဖုထံၣ်ပျီ, အဝဲ, ဒီးဘီဖုထံၣ်ပျီဝံပံၤ, ကွၢ်လၢတၢ်စိတၢ်ကမီၤလၢသံၣ်စှၤစိကျါ, ယုၢ်တညိတၢ်ကျါဒုး, ပခီၣ်ယီၢ်လီၤခဲလၢာ်, အန့ၣ်, လၢမုၢ်ဒီခိၣ်ဒီး ယဟဲခိးတၢ်ဖိညီအီၣ်ချၢၣ်သးဒီး ယတကိးမုၢ်လၢလၢမုၢ်ဒီခိၣ် အယတဘီ အယဝံပံၤန့ၣ် ဒဲးအိၣ်တဘျုးဖျၢၣ်, ဒဲးအိၣ်တဘျုးဖျၢၣ်ညါ, သုမၤတိယၤတဘၣ်လၢၤဘၣ်တဂၤ, ကဲ ပုၢ်သ့ၣ်ဝဲၢ်သ့ၣ် မူသ့ၣ်ကိးသ့ၣ် ပှဲၤအံၤဆိဘၣ်ကၢကနီၤ, အဝဲဆၢကပတုာ်သးတၢ်ဂီၤမူလီၤ, OK.